ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤနီၤ, အိၣ်ဆူၣ်အိၣ်ချ့, ဒီး တၢ်ဘျုးဒိၣ်မး, တဂီၤညါအံၤ တနံၤညါအံၤန့ၣ် အဲၣ်ဒိးကတိၤ, ဒီးပဲာ်ထံနီၤဖး ပဝဲ ပှၤကညီတကလုာ်န့ၣ် ပလီၤဒိသၣ်ဝံၤ ဒီး ပလီၤဒိဒီးခိၣ်လၢနၢ်, ပလီၤဒိဒီးပထံပကီၢ်, ပလီၤဒိဒီးပပှၤကလုာ်, ပလီၤဒိဒီးမုၢ်ကျိၤဝဲၤကွာ် အံၤန့ၣ် မဟါက ကီၢ်ကၠီၣ်တဲၣ် လၢဘၣ်ဃးဒီးထံဂၤကီၢ်ဂၤကိတိာ် လဲၤထံၣ်လိာ်သးဒီး မင်းအောင်လှိုင် ခီပညီလၢပအိၣ်တနံၤညါအံၤ နာ်က့ အဝဲသ့ၣ်တဖၣ်မဟါကတနံၤ ပကတဲဒ်န့ၣ်နီၤ, ဒီး အဝဲသ့ၣ်တဖၣ်န့ၣ် လဲၤအိၣ်သကိးန့ၣ် တၢ်ဂ့ၢ်မနုၤလဲၣ်, ဒီးလၢတၢ်မနုၤအဃိလဲၣ်, အဝဲသ့ၣ်လဲၤန့ၣ် နီၣ်ဂံၢ်တၢန့ၣ် ဒ်သိးလၢထံကီၢ်ခံဘ့ၣ်, ထံဆၢကီၢ်ဆၢန့ၣ် ခီပညီလၢ မုၢ်ကျိၤဝဲၤကွာ် တၢ်ရ့လိာ်မုာ်လိာ် ဆက်ဆံရေး သ့ၣ်တဖၣ်န့ၣ် အကဘၣ်လီၢ်ဘၣ်စးကဒါက့ၤ, အဃိန့ၣ် ထံဂၤကီၢ်ဂၤကိတိာ်န့ၣ် လဲၤထံၣ်လိာ်သးဒီး မင်းအောင်လှိုင် အဝဲအံၤန့ၣ် ပက့ၤကွၢ်ကဒါက့ၤလၢပဝဲ KNU သ့ၣ်တဖၣ်ဃီမး, KNU ခိၣ်နၢ်သ့ၣ်တဖၣ်န့ၣ် ဘျုးလိာ်သးလဲၤလိာ်လီၤ. ဒ်သိးလၢကၠီၣ်တဲၣ်န့ၣ် ကဟဲမၤသကိးတၢ်ဒီး ကၠီၣ်တဲၣ်ကဟဲမၤသကိးတၢ်ဒီး မ့ၢ် ပတူၢ်လိာ်သ့, ကၠီၣ်တဲၣ်ကဟဲမၤသကိးတၢ်နၤန့ၣ် နဲနထံနကီၢ်တအိၣ်ဒီး KNU သ့ၣ်တဖၣ်န့ၣ် တၢ်ဃူတၢ်ဖိးတအိၣ်ဒီး KNU သ့ၣ်တဖၣ်န့ၣ် ကညီဒီကလုာ် ပၣ်ဃုာ်ခဲလၢာ်လီၤ. ကညီဒီတကလုာ်လီၤန့ၣ် ပၣ်ဃုာ်ခဲလၢာ်လီၤ KNU န့ၣ်. အဃိန့ၣ်ဒီး ပအိၣ်လၢ ကီၢ်သူလ့ၤတဘ့ၣ်ဃီ, သုးမုၢ်ဒိၣ်န့ၣ်အိၣ်ဂၤဖုဂၤဖုနာ်က့န့ၣ် တနီၤန့ၣ်ညိၣ်ဂီၤကျိလၢပယီၤအိၣ်, တနီၤန့ၣ်ညိၣ်ဂီၤက့ၤကျိလၢကစၢ်ပှၤကလုာ်အိၣ်, အဝဲန့ၣ်န့ၣ် တမ့ၢ်တၢ်လၢအဘၣ်ဘၣ်. ဒီး KNU ခိၣ်နၢ်သ့ၣ်တဖၣ်န့ၣ် အဲၣ်ဒိးတဲဒ်အံၤ, သုတဘၣ်ဆိကမိၣ်ဒိၣ်ကၠီၣ်တဲၣ်တဂ့ၤ, သုတဘၣ်ဆိကမိၣ်ဒိၣ်ပယီၤတဂ့ၤ, သုဘၣ်ဆိကမိၣ်ဒိၣ်ဒၣ်ဝဲသုကစၢ်ပှၤကလုာ်, မုၢ်ဂ့ၤဖှီၣ်ဂ့ၤ ဂ့ၤဂ့ၤအၢဂ့ၤ, အပတီၢ်ဖုၣ်ဂ့ၤ အပတီၢ်ထီဂ့ၤန့ၣ် ပပှၤကလုာ်လီၤ. ဒ်သိးပဒိၣ်တီနံၤသ့ၣ်တဖၣ်န့ၣ် မ့ၢ်ဟူဒၣ်န့ၣ် ပကလဲၤထံၣ်သးလၢကၠီၣ်တဲၣ် ပကမၤသကိးကၠီၣ်တဲၣ်, KNU မၤပျီမၤရှဲကွံာ်ဝဲဒၣ် ကြားဖြတ် တခါအံၤန့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢ တၢ်သးဟ့အါထီၣ်လၢကၠီၣ်တဲၣ်အဂီၢ်မ့ၢ်ဂ့ၤ, တၢ်သးဟ့လၢ DKBA အဂီၢ်မ့ၢ်ဂ့ၤန့ၣ် အိၣ်အါထီၣ်ဝဲဒၣ်န့ၣ်လီၤ. KNU ဟီန့ၣ် မဟါကန့ၣ် အးလီၤက့ၤဝဲဒၣ်တၢ်စိတၢ်ကမီၤလၢ ဘၣ်ဃးဒီး ကြားဖြတ် သ့ၣ်တဖၣ်အံၤန့ၣ် KNU အးလီၤဝဲလၢ KNLA အစုပူၤ လၢကဖီၣ်ဒီးကမၤဝံၤမၤတဲာ်က့ၤတၢ်ဖံးတၢ်မၤသ့ၣ်တဖၣ် ဟ့ၣ်စိဟ့ၣ်ကမီၤဝဲဒ်န့ၣ်. သုဘၣ်ဆိကမိၣ်က့ၤတခါန့ၣ် ပအိၣ်လၢတၢ်ကဆူးန့ၣ် တၢ်လၢတၢ်ကဆူးန့ၣ် နဖံးနအုၣ်နပူၤရၤမး, တၢ်လၢတၢ်ကဆူးန့ၣ် နဘၣ်ဂ့ၤဂူာ်ဝဲ နစုဒ့ခံခီနဂ့ၤဂူာ်ဝဲ နဆီအ့ၣ်လီၤ. တၢ်ဘၣ်ဂ့ၤဂူာ်န့ၣ် တမုာ်ဘၣ်. အဃိန့ၣ် ပဝဲပအိၣ်လၢတၢ်ခၢၣ်သးန့ၣ် ပဘၣ်ဂ့ၤဂူာ် ဒီးကၠီၣ်တဲၣ်န့ၣ် အဝဲလဲၤဘျီဃီလၢပယီၤလီၤ. သ့ၣ်ညါဝဲဒၣ်ပယီၤန့ၣ် မၤအၢမၤသီတၢ် မၤသံတၢ် မၤတရီတပါတၢ် ထံကီၢ်ကိးဘ့ၣ်ဒဲးလၢ အဝဲန့ၣ် ထံကီၢ်လၢအသဘျ့ democracy country သ့ၣ်တဖၣ်န့ၣ် တဲလီၤဝဲဒၣ် ပယီၤမီၤစိရိၤတၢ်ဃုထၢန့ၣ် တဘၣ်ဘျီးဘၣ်ဒါဘၣ် ပှၤထီဒါဝဲဒၣ် နမ့ၢ်ဃုထၢထီၣ်ဝဲဒၣ်တၢ်တဘျီညါအံၤန့ၣ် ကကဲထီၣ်ဝဲဒၣ်တၢ်တိစၢၤမၤစၢၤလၢပယီၤမီၤစိရိၤသ့ၣ်တဖၣ်အဂီၢ်လီၤန့ၣ် တဲဝဲဒ်န့ၣ် ကညီခိၣ်နၢ်သ့ၣ်တဖၣ်တဲဒ်န့ၣ် ကညီဂ့ၢ်ခီၣ်ထံးတၢ်ကရၢကရိသ့ၣ်တဖၣ်တဲဝဲဒ်န့ၣ်လီၤ. ဘၣ်ဆၣ် ပယီၤတၢ်မၤအိၣ်န့ၣ် ပယီၤမၤလီၤ. အတၢ်မၤန့ၣ် ထဲလဲၣ်ထဲလဲၣ် ခဲခဲန့ၣ် မဟါက မင်းအောင်လှိုင် တဲဝဲတခါ ကျွန်တော်တို့တိုင်းပြည်မှာ သူပုန်လက်နက်ကိုင်တွေ ရှိပြီဆိုတော့ တော်လှန်ရေးအဖွဲ့ရှိပြီဆိုတော့ ကျွန်တော်တို့က ဒုက္ခရောက်နေတယ် အဃိန့ၣ်ဒီး ကျွန်တော်တို့တိုင်းပြည်မှာ ကျွန်တော်တို့ ရှင်းပလိုက်မယ် အဲဒီလက်နက်ကိုင်အဖွဲ့တွေ ပှၤလၢဖီၣ်စုကဝဲၤသ့ၣ်တဖၣ်န့ၣ် တမၤပျံၤမၤဖုးအဝဲသ့ၣ် ပှၤဟဲကွံာ်လီၤဒၣ် ကညီဖိ ကရ့ၣ်နံၤဖိ ရၢၢ်ခၢၣ်ဖိ တလဲၤကွံာ်လီၤဒၣ်လၢဝ့ၢ်တကူၣ် မါတလေး နေပြည်တော် နီတဂၤဘၣ်. အါတက့ၢ်န့ၣ် ပယီၤကဘီယူၤသ့ၣ်တဖၣ်အိၣ်လၢ နေပြည်တော် မါတလေးဧါ ဒီးလၢတီငူဧါ ဟဲဘျီန့ၣ် ဟဲတၢၤလီၤ ဟဲကွံာ်လီၤဒၣ်လၢကလုာ်ဒူၣ်သ့ၣ်တဖၣ်အကျါ မၤအၢမၤသီတၢ် မၤဒဲးဘးတၢ် မၤဟးဂီၤကွံာ်တၢ် မၤသ့ၣ်ဖးကွံာ်တၢ်ခွဲးတၢ်ယာ်သ့ၣ်တဖၣ် လၢခံန့ၣ် ပယီၤန့ၣ် တဲအၢတဲသီပှၤန့ၣ် ပဲလီၤပှၤလီၤ. အဃိန့ၣ် သုဝဲသုကညီဖိသ့ၣ်တဖၣ်ဒီး တၢ်ဆီၣ်လီၤသးဒီးတအိၣ်က့ဘၣ်, တၢ်ဘှီလီၤသးဒီးတအိၣ်က့ဘၣ်, တၢ်ပာ်ဖှိၣ်ဃူဖိးမၤသကိးတၢ်ဒီးတအိၣ်က့ဘၣ်. အဲၣ်ဒိးမၤထဲပယီၤ အဲၣ်ဒိးမၤထဲကၠီၣ်တဲၣ် တလိၣ်လၢပာ်ဂ့ၤပာ်ဝါမဲာ်ဘၣ် ပတဲလံ. KNU မၤဝဲဒၣ်တၢ် ကြားဖြတ် သ့ၣ်တဖၣ် မၤဖဲလဲၣ်မၤန့ၣ် ကၠီၣ်တဲၣ်တဆိကမိၣ်ဒိၣ် ကၠီၣ်တဲၣ်တဟ့ၣ်လၤဟ့ၣ်ကပီၤဘၣ်. ဘၣ်မနုၤအဃိလဲၣ် အမ့ၢ်တၢ်တမံၤဃီလီၤအဃိန့ၣ်န့ၣ် တၢ်တခါအံၤန့ၣ် ပဘၣ်ဆိကမိၣ်မ့ၢ်ထံ ဒ်သိးခဲ KNU မၤဝဲန့ၣ် နကစၢ်ဒ်နကစၢ်ဖိန့ၣ် နဘၣ်ကဟုကယာ်လီၢ်အိၣ်, တုၤလၢတၢ်ကီတၢ်ခဲဒ်အံၤန့ၣ် တကဟုကယာ်ဘၣ်မဲာ်ညါန့ၣ် အဝဲသ့ၣ်တဖၣ်န့ၣ် လဲၤပျးထီၣ်မဲာ်, လဲၤပာ်အိၣ်မဲာ် လဲၤပာ်ပျးမဲာ် အဝဲန့ၣ်ပှၤသ့ၣ်ညါ ထံအကီၢ်သ့ၣ်ညါဝဲ ဒ်သိးပဒိၣ်တီနံသ့ၣ်တဖၣ်န့ၣ် တၢ်လၢထံကီၢ်န့ၣ် အိၣ်ဂ့ၤတအိၣ်ဂ့ၤန့ၣ် နကဲခိၣ်ကဲနၢ်န့ၣ် တၢ်ဃူတၢ်ဖိးန့ၣ် ပပှၤကလုာ်ကညီဖိန့ၣ် ကဘၣ်အိၣ် ပယီၤမၤတၢ်ဃုထၢမၤဒၣ်ဝဲတဘၣ်ဃးပာ်ဘၣ်. အဝဲသ့ၣ်မၤတၢ်ဃုထၢနာ်က့ န့ၢ်နာ်က့လၢစီၤပၤနာ်က့န့ၣ် တမ့ၢ်လၢပအိၣ်မုာ်အိၣ်ခုၣ်ဘၣ်ဘၣ်. တမ့ၢ်လၢပအိၣ်ဘီၣ်အိၣ်ညီဘၣ်ဘၣ်. လၢပကန့ၢ်ဘၣ်တၢ်ကီတၢ်ခဲနးထီၣ်ဒီး မုၢ်တနံၤန့ၣ် ပကဘၣ်ကဲကုၢ်ကဲပှၤ, ကဘၣ်ကဲကုၢ်ကဲပှၤ. ပယီၤမီၤစိရိၤသ့ၣ်တဖၣ်အံၤန့ၣ် အိၣ်ဒီးအတၢ်စံၣ်စိၤတဲစိၤ အိၣ်ဒီးတၢ်ကတိၤသ့ၣ်တဖၣ်အိၣ်အဃိန့ၣ် ပဘၣ်ပလီၢ်ပသး. မုၢ်တနံၤန့ၣ် ကညီတၢ်ပၢၢ်ဆၢတဖုအံၤန့ၣ် သုမ့ၢ်အဲၣ်ဒိးထံၣ်အီၤန့ၣ် သုဘၣ်လဲၤကွၢ်လၢဝ့ၢ်တကူၣ်တၢ်ပၠးအဒၢးလီၤ. လီၤသးဆါထဲလဲၣ် နဆိကမိၣ်ကွၢ်ဒံး, သုကဲခိၣ်ကဲနၢ်န့ၣ် လိၣ်လံ. သုတၢ်ကူၣ်ဘၣ်ကူၣ်သ့အိၣ်, သုတၢ်သ့ၣ်ညါအိၣ်နာ်က့ သုသူအီၤ, သုသိစးအီၤတဘၣ်ဘၣ်. သုတပၢနုာ်အီၤလၢတၢ်လၢသုကဘၣ်သူအီၤ, သုကဘၣ်သူအကျိၤအကျဲတဘၣ်ဘၣ်အဃိန့ၣ်န့ၣ်, သုတၢ်ကူၣ်ဘၣ်ကူၣ်သ့န့ၣ် လီၤဂာ်ဒ်သိးသုလဲၤကွံာ်လၢထွံၣ်မဲာ်ညါထိးမဲာ်ညါလီၤ. ယဲဒ်တဲတီတီလိၤလီၤ, သုဘၣ်ကူၣ်, သုလီၢ်လၤအိၣ်ထဲလဲၣ်အိၣ်, သုတၢ်ကူၣ်ဘၣ်ကူၣ်သ့အိၣ်ဖဲလဲၣ်အိၣ်, သုတၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ယဲယပာ်ကဲသုတသ့ဘၣ်. ယဲယပာ်ကဲခိၣ်ကဲနၢ်လၢဆီၣ်လီၤသး, အိၣ်ဒီးထူအိၣ်ဒီးယွၤ, သန့ၤသးလၢယွၤ, ဒီးမ့ၢ်ခိၣ်နၢ်လၢဘှီလီၤအသး. ခိၣ်နၢ်န့ၣ် အကမၣ်ကွၢ်ဒဲးလီၤ, အတဘၣ်နီတဂၤဘၣ်. အကမၣ်အိၣ်လီၤ, အကမၣ်အိၣ်န့ၣ် ကဘၣ်ဘှီလီၤသး. အကမၣ်အိၣ်န့ၣ် ပကဘၣ်ထံၣ်လိာ်သး, မၤဘၣ်က့ၤ မၤဘျါက့ၤ. ပဝဲကညီဖိသ့ၣ်တဖၣ်အံၤန့ၣ် ကၠီၣ်တဲၣ်လဲၤအိၣ်သကိး ဘူးတတီၤန့ၣ်ဧါ, ထံဂၤကီၢ်ဂၤကိတိာ် ထိုင်းနိုင်ငံခြားရေးဝန်ကြီးချုပ် န့ၣ် လဲၤအိၣ်သကိး KNU ဝန်ကြီးချုပ် နိုင်ငံခြားရေးဝန်ကြီးချုပ် ထံဂၤကီၢ်ဂၤကိတိာ်ဝဲၤကျိၤလၢပဝဲကဲ KNU န့ၣ် မ့ၢ်ဝဲဒၣ်တၢ်ကရၢကရိဖိဆံးဆံးဖိတခါလီၤ. ပတဲလံ ပအိးထီၣ်န့ၢ်အီၤကျဲလၢ လဲၤလၢကလုာ်ဒူၣ်သ့ၣ်တဖၣ်အကျါ, ထံဂၤကီၢ်ဂၤန့ၣ် တချုးလၢနလဲၤလၢပှၤထံပှၤကီၢ်ဂၤန့ၣ် နပှၤကလုာ်အကျါလၢအတၢ်လီၢ်တဆူးတဆူးန့ၣ် သုကဘၣ်လဲၤမၤတၢ်နၢ်ပၢၢ်လီၤက့ၤသး, တဘၣ်ဟ့ၣ်မူဟ့ၣ်ဒါလၢသုးတဂၤမး, သုးတဖုန့ၣ် မၤဝဲရိၤဖှိၣ်ဃူဖိး တမ့ၢ်သုး, တၢ်လၢရိၤဖှိၣ်ဃူဖိးန့ၣ် တမ့ၢ်သုးအမူဒါဘၣ်, ပဒိၣ်အမူဒါ တၢ်လၢသုးန့ၣ် ဘၣ်ကနၣ်တၢ်ကလုၢ်လီၤ. တၢ်ကလုၢ်မ့ၢ်လီၤဒီးဘၣ်ခးလီၤ, တၢ်ကလုၢ်မ့ၢ်လီၤဒီးဘၣ်ပတုာ်လီၤ, တၢ်ကလုၢ်မ့ၢ်လီၤဒီးဘၣ်လဲၤလီၤ, တၢ်ကလုၢ်မ့ၢ်လီၤဒီးဘၣ်ဒုးလီၤ. အဝဲန့ၣ်တၢ်ကလုၢ်. ဘၣ်ဆၣ်ခဲအံၤန့ၣ် KNU န့ၣ် ဟ့ၣ်လီၤမူဒါလၢ သုးမုၢ်ဒိၣ်တဖုအံၤန့ၣ် KNLA စုပူၤမဟါကၢန့ၣ် ပြဿနာထီၣ်ရၣ်, ကထီၣ်ဒံးဆူမဲာ်ညါလီၤ. တၢ်လၢခိၣ်လၢနၢ်န့ၣ် ပတဲလံ လၢညါကတစိၤဘၣ်တစိၤန့ၣ် ပတဟံးန့ၢ်ဘၣ်, တၢ်လၢပူၤကွံာ်အတဂ့ၤဘၣ် ပတဟံးန့ၢ်ဘၣ်. လၢခဲခဲအံၤ စိၤခဲခဲအံၤ ပှၤကူၣ်ဘၣ်ကူၣ်သ့လဲၤလဲၤလီၤ KNU ထီၣ်က့ၤသု, ပဒိၣ်တီနံနာ်က့န့ၣ် ဖျိ 12 ကံၣ်တီၤလဲၤလဲၤလီၤ. ပဒိၣ်ကွဲးထူဝ့န့ၣ် ဖျိတဲာ်ဖျိတီၤ, ပဒိၣ်တၢ်ဒိၣ်မူသ့ၣ်တဖၣ် ဖျိတဲာ်ဖျိတီၤလဲၤလဲၤလီၤ. နွံတီၤတကးဘၣ် တီၤ 10 လဲၤလဲၤလီၤ ပှၤတဒူၣ်အံၤ, ပှၤမံၤဟူသၣ်ဖျါလဲၤလဲၤလီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်ဖျိထီၣ်နာ်က့န့ၣ် တမ့ၢ်လၢဖျိထီၣ်လၢ တၢ်သူၣ်လိၤသးဘျၢဘၣ်, ဒီးတမ့ၢ်ဖျိထီၣ်လၢ တၢ်သ့ပၢဆှၢဘၣ်. တၢ်လၢအဝဲန့ၣ် နကဲခိၣ်ကဲနၢ်န့ၣ် စီမံခန့်ခွဲရေးန့ၣ် အုပ်ချုပ်ရေးကဏ္ဍကဘၣ်န့ၣ် စီမံခန့်ခွဲရေးကဘၣ်န့ၣ် ဒီးဘၣ်ဃးဒီးခိၣ်နၢ် တၢ်ပၢတၢ်ဆှၢ ကၠီ leadership န့ၣ် ကဘၣ်အိၣ်ဝဲဒၣ်. Leadership မ့ၢ်တအိၣ်ဘၣ်န့ၣ် နတၢ်ကရၢကရိဝဲန့ၣ် လီၤပှီၤကွံာ်လီၤ. အဃိလၢနတီခိၣ်ရိၣ်မဲမ့ၢ်တသ့ဘၣ်န့ၣ် ကဘၣ်အိၣ်ဝဲလၢတၢ်တီခိၣ်ရိၣ်မဲအဖီလာ်. အံၤခဲခဲအံၤ KNU သ့ၣ်တဖၣ်မၤဝဲန့ၣ် မ့ၢ်အဖိလံၤသ့ၣ်တဖၣ်န့ၣ် အိၣ်လၢထံချၢကီၢ်ချၢန့ၣ် ကိးပသူထီၣ် ပကဘၣ်မၤဒ် ပကဘၣ်ထီဒါ တန့ၢ်ဘၣ်. နကိးပသူဖဲလဲၣ်ကိးပသူတန့ၢ်ဘၣ်. ဘၣ်မနုၤဃိလဲၣ်န့ၣ် တၢ်ဃူတၢ်ဖိးမ့ၢ်တအိၣ်ဘၣ်. ဒ်သိးမဟါကသရၣ်မုၣ် စီၤယါဖး နါစီၤယါ အဝဲန့ၣ်မ့ၢ်ပှၤဘၣ်မူဘၣ်ဒါဖးဒိၣ်တဂၤလၢ အဝဲန့ၣ် UK တကပၤန့ၣ် ဒီးအဝဲမ့ၢ်ဝဲဒၣ် ပှၤတီခိၣ်ရိၣ်မဲ ဒီးဂဲၤလိာ်ဝဲဒၣ်လၢကီၢ်ပယီၤတဘ့ၣ်အံၤန့ၣ် ကအိၣ်ဒီးတၢ်မုာ်တၢ်ခုၣ် လၢပှၤခွဲးပှၤယာ် ဂုာ်ကျဲးစၢးတဲဝဲ မဟါကတဲဝဲတၢ်ဂီၤမူတဘ့ၣ်န့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်မ့ၢ်တၢ်တီ ဒ်သိးပယီၤမီၤစိရိၤမၤတၢ်ဃုထၢ တမ့ၢ်တၢ်မ့ၢ်တၢ်တီဘၣ်န့ၣ် သ့ၣ်ညါဝဲ အဃိန့ၣ် တဲလီၤဝဲ လၢပပှၤကလုာ်အကျါန့ၣ် ပလိၣ်ဘၣ်တၢ်ဃူတၢ်ဖိးတၢ်မုာ်တၢ်ခုၣ်, တၢ်ဃူတၢ်ဖိးမ့ၢ်အိၣ်မး တၢ်မုာ်တၢ်ခုၣ်အိၣ်ထီၣ်လီၤ. တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တၢ်မုာ်တၢ်ခုၣ်န့ၣ်အိၣ်ထီၣ်တသ့ဘၣ်, အိၣ်ထီၣ်တန့ၢ်ဘၣ်. သုကနၢ်ပၢၢ်လၢယၤ ပကလဲၤပာ်ဒ့ၣ်ပာ်ကမၣ်လိာ်သးလၢန့ၣ် တၢ်ကမၣ်လံ တၢ်ကမၣ်တမ့ၢ်ဘၣ်, ပတၢ်ကမၣ်ကိးဂၤဒဲးလီၤ. ပတၢ်ဂံၢ်စၢ်ဘါစၢ်အိၣ်ကိးဂၤဒဲးလီၤ. ခီဖျိလၢပအီၣ်တၢ်ချ့တလၢ ခီဖျိလၢပလဲၤတၢ်ချ့တလၢန့ၣ် ပကျဲကမၣ် ပအီၣ်တၢ်ချ့တလၢန့ၣ် ပအ့ၣ်ဘၣ်ပပျံၤ ပအ့ၣ်ဘၣ်ပမဲ ပအ့ၣ်ဘၣ်ပပျံၤလီၤ. အဃိန့ၣ် သုကမၤဒ်လဲၣ်, သုဆၢတဲာ်ဒ်လဲၣ် ခိၣ်နၢ်သ့ၣ်တဖၣ်အံၤ, သုထံၣ်လီၤဝဲ ကၠီၣ်တဲၣ်တပာ်ကဲသုဘၣ်, ကၠီၣ်တဲၣ်တဟံးသု မ့ၢ်ဘၣ်ဖီၣ်န့ၣ် ကဖီၣ်ခဲလၢာ်လီၤ. ကၠီၣ်တဲၣ်ကဘၣ်ဖီၣ်အိၣ်ဒီဒူၣ်, အဃိန့ၣ် သုဘၣ်ပလီၢ်သး ကၠီၣ်တဲၣ်ဖီၣ်လီၤစုဒီးပယီၤန့ၣ် ကျံးတံၢ်နီတဘျီန့ၣ် ဒ်သိးပှၤတိၢ်ဆၢတိၢ်လီၤ, ဒ်သိးပှၤမၤဆၢၣ်ဂ့ၤလီၤ, ဒ်သိးပှၤဂံၤကထံးလီၤဝဲန့ၣ် တဘံၣ်တၢ်ပျၢ်လီၤ. အဃိန့ၣ်န့ၣ် ကျဲလၢအဂၤန့ၣ် ပတဲသုလံ တအိၣ်နီ သုကလဲၤလၢထံရူၢ်ကီၢ်သဲးလဲၤတန့ၢ်ဘၣ်. နိုင်ငံရေးနဲ့သွားမယ်ဆိုတော့ KNU သွားလို့မရဘူး, ကရင်လက်နက်ကိုင်အဖွဲ့အသီးသီးသွားလို့မရဘူး. DKBA ကလည်း နိုင်ငံရေးမရှိဘူး, BGF ကလည်း နိုင်ငံရေးမရှိဘူး, PC ကလည်း နိုင်ငံရေးမရှိဘူး, KNU ကလည်း နိုင်ငံရေးနည်းနည်းရှိတယ်. ဘာလဲ ပညာတတ်တဲ့ တဘိယူၢ်ရှိတယ်လေ, နိုင်ငံရေးနည်းနည်းတတ်ပါ ဒါပေမဲ့ ဘယ်သူမှမသုံးဘူး, ဘယ်သူမှအခွင့်အရေးမပေးဘူးလေ. အဲ့ဒါအခွင့်အရေးမပေးဘူးဆိုတော့ ကျွန်တော်တို့ပဲသွားသုံးရမယ်လေ နိုင်ငံရေးကို. ကျွန်တော်တို့ချင်းချင်းမှာ ညီညွတ်မှုမရှိပဲ, စည်းလုံးညီညွတ်မှုမရှိပဲ. အဃိန့ၣ် ထံရူၢ်ကီၢ်သဲးလၢပကဘၣ်မၤန့ၣ် ပကဘၣ်မၤဆိကတၢၢ်န့ၣ် ပဝဲပှၤကညီအဂ့ၢ်အဝီ, ပကဘၣ်ဒိထီၣ်ဝဲဂ့ၢ်ဝီတခါလၢ ကညီဖိသ့ၣ်တဖၣ်န့ၣ် တၢ်ဃူတၢ်ဖိးဂ့ၢ်ဝီ, ဘၣ်လဲၤလီၤဖးသ့ဟဲက့ၤပာ်ဖှိၣ်ထီၣ်သးတသ့ဘၣ်တခါအံၤန့ၣ် ဆိကမိၣ်ထီၣ်က့ၤတထံၣ်, လိၣ်လၢတၢ်တီခိၣ်ရိၣ်မဲ KNU တီခိၣ်ရိၣ်မဲမ့ၢ်ကမၤ, ဘၣ်ဘှီက့ၤ KNU ဘှီက့ၤ, ဒီးခိၣ်နၢ်သ့ၣ်တဖၣ်အံၤန့ၣ် ပသ့ၣ်ညါလၢအတၢ်ကမၣ်အိၣ်ဒီဒူၣ်, အတၢ်ဂံၢ်စၢ်ဘါစၢ်အိၣ်ဒီဒူၣ်, တမ့ၢ်လၢပဃုထံခိၣ်နၢ်တၢ်ကမၣ်ဘၣ်. ခိၣ်နၢ်သ့ၣ်တဖၣ်န့ၣ် အတၢ်ဂံၢ်စၢ်ဘါစၢ်အိၣ်ဒီဒူၣ်လီၤ. ဒီးခိၣ်နၢ်သ့ၣ်တဖၣ်နာ်က့န့ၣ် အတၢ်ဂံၢ်ဆူၣ်နာ်က့အိၣ်ဒီဒူၣ်လီၤ. ဘၣ်ဆၣ်တၢ်ဂံၢ်ဆူၣ်ဒီးတၢ်ဂံၢ်စၢ်န့ၣ် ပကွၢ်ကဒါက့ၤအီၤန့ၣ် တၢ်ဂံၢ်စၢ်အိၣ်အါဝဲလၢတၢ်ဃူတၢ်ဖိးတအိၣ်ဘၣ်. KNU အခိၣ်နၢ်သ့ၣ်တဖၣ်အကျါနာ်က့န့ၣ် တၢ်ဃူတၢ်ဖိးတအိၣ်ဘၣ် ဖိသ့ၣ်လံၤသ့ၣ်ဧၢ, ပသ့ၣ်ညါ တၢ်ကရၢကရိကိးဖုဒဲးန့ၣ် တၢ်ဃူတၢ်ဖိးတအိၣ်ဘၣ် ခီဖျိမနုၤလဲၣ်, ခီဖျိလၢပဂံၢ် ပထူၣ် ပဟံၣ်ထူၣ်န့ၣ် တကျၢၤဘၣ်တယီၢ်ဘၣ်အဃိန့ၣ် အဖီခိၣ်မ့ၢ်ဃိလီၤန့ၣ် လီၤတကူၣ်ဝံၤ, အဖီခိၣ်ကလံၤမ့ၢ်အူဘၣ်လီၤန့ၣ် လီၤတကူၣ်ဝံၤ, အထူၣ်သ့ၣ်တဖၣ်အတၢၢ်သ့ၣ်တဖၣ်န့ၣ်, အဃိန့ၣ် ပကဘၣ်သူၣ်လီၤဝဲလၢတၢ်ဃူတၢ်ဖိးအချံနီၢ်နီၢ် တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် ပမၤနၢၤတၢ်တသ့ဘၣ်. ပယီၤမီၤစိရိၤန့ၣ် အတၢ်စိတၢ်စိၤဒီတကတီၢ်န့ၣ် အတလီၤဖးခံဖုသၢဖု ကဲထီၣ်ဝဲဒၣ် တပ်မတော်လၢ တောင်ပိုင်းတပ်မတော် မြောက်ပိုင်းတပ်မတော် တကိးဝဲဒ်န့ၣ်ဘၣ်, ကလံၤထံးကလံၤစိးဘၣ်. ပဝဲပှၤကညီအံၤန့ၣ် ပလီၤဖးဖုအါမး, အမံၤန့ၣ်အဖျၢၣ်ရၤမး, သုးမုၢ်ဒိၣ်မး သုးမုၢ်ဒိၣ်, သုးမုၢ်ဒိၣ်မး သုးမုၢ်ဒိၣ်လဲၤလဲၤလီၤ. သုးအိၣ်အဂၤ 100 ဒီးသုးမုၢ်ဒိၣ်လီၤ, 200 ဒီးသုးမုၢ်ဒိၣ်လီၤ, သုးက့တဘ့ၣ်ဒီးသုးမုၢ်ဒိၣ်လီၤ. တၢ်လၢသုးမုၢ်ဒိၣ်တဖုန့ၣ် ဒီပုၢ်ဝဲၢ်ထံကီၢ်တဘ့ၣ်လၢနကမၤန့ၣ် ကညီဒီတကလုာ်ပာ်ဖှိၣ်ဒီးခဲမးအသုးန့ၣ် 500 တအိၣ်ဘၣ်. မီၤဆံၣ်သူၤအသုး DKBA အသုးသ့ၣ်တဖၣ်န့ၣ် တၢခံသၢန့ၣ် တၢ်မ့ၢ်ကဲထီၣ်ကဲခဲဒ်ပကဲထီၣ် KNA လီၤ. တနီၤနီၤမးတအဲၣ်ဒိးကဲထီၣ် KNA မး ကဲထီၣ် BGF လီၤန့ၣ် ဒီဒူၣ်အိၣ်တီၢ်ဖဲန့ၣ် DKBA နာ်က့ဒ်န့ၣ်လီၤ. ကလုာ်ဂၤသ့ၣ်တဖၣ်ဟဲဒိးပၢတၢ်, ယဲဒ်ယအဲၣ်ဒိးဟဲက့ၤလၢ KNU လီၤ. အဝဲသ့ၣ်တဖၣ်န့ၣ် ကကဲ DKBA လီၤ ကမၤလီၤ. တၢ်အတၢ်ခွဲးတၢ်ယာ်အိၣ်လၢ မၤအီၣ်တၢ်မိၢ်တၢ်ဘှီးမး မ့ၢ်န့ၢ်ဘၣ်တၢ်ခွဲးတၢ်ယာ်ဒ်န့ၣ် တၢ်ကရၢကရိဒ်န့ၣ်. အဃိတၢ်တခါအံၤန့ၣ် ပဘၣ်တီၢ်တံၢ်ကွံာ်အီၤ, တၢ်တခါအံၤန့ၣ် ပဘၣ်တီၢ်တဘှံးက့ၤအီၤ. တၢ်လၢဂုၢ်န့ၣ် ဂုၢ်သီန့ၣ် တၢ်အိၣ်လၢအစုၣ်အပျၢ်န့ၣ် ပဘၣ်မၤသံဆိကွံာ်အီၤ, ဒီးတုၤလၢအခိၣ်သၣ်ဃံဖြးဘျီဃီလီၤ. တလိၣ်ကွၢ်လၢၤဘၣ် တၢ်အၢတၢ်သီလၢမၤဘူးတဂ့ၤ. အဝဲန့ၣ် နဘၣ်မၤဒ်န့ၣ်, သုမ့ၢ်တမၤဒ်အံၤဘၣ်န့ၣ် KNU အလၤကပီၤတအိၣ်လၢၤဘၣ်. ပယီၤမီၤစိရိၤမ့ၢ်အီၤလဲၤတဟဲထံၣ်သးလၢပဒိၣ်တီနံၤဘၣ်. ကီၢ်ကၠီၣ်တဲၣ်ထံဂၤကီၢ်ကိတိာ်တဟဲထံၣ်သးလၢပဒိၣ်တီနံၤဘၣ်. နကဲနာ်က့ပဒိၣ် နကိးလီၤသးဖဲလဲၣ်ဖဲလဲၣ်ကိးလီၤန့ၣ်, နတၢ်ကူၣ်ဘၣ်ကူၣ်သ့အိၣ်ဖဲလဲၣ်အိၣ်နာ်က့န့ၣ်, တၢ်သ့ၣ်တဖၣ်အံၤန့ၣ် ကၠီၣ်တဲၣ်တပာ်သုနီတမံၤဘၣ်န့ၣ် သုဘၣ်သ့ၣ်ညါ. ပဝဲပှၤကညီဖိန့ၣ် ပပာ်ကဲအီၤ ပခိၣ်ပနၢ်ပအဲၣ်ဘၣ်အီၤ, ပပာ်ကဲဘၣ်အီၤ, ပယီၢ်ဘၣ်အီၤဒ်န့ၣ်, ဘၣ်ဆၣ်ပခိၣ်ပနၢ်သ့ၣ်တဖၣ် တအဲၣ်လီၤအကစၢ်သး တပာ်ကဲလီၤအကစၢ်သး, သုလၤသုကပီၤန့ၣ် သုကလဲၤကွံာ်လီၤဝဲယဲအံၤ သ့ဝဲလဲၣ်, သုကလဲၤပီၣ်လီၤသုလၤသုကပီၤဒ်န့ၣ် သ့ဝဲလဲၣ်. တမ့ၢ်နၤပျါ တမ့ၢ်ပလၤတၢ်, တမ့ၢ်အံၣ်စၢ်ကွံ, နလဲၤဃ့လိအီၤကန့ၢ်ဒီး အံၣ်စၢ်ကွံ နၤပျါပလၤတၢ်သ့ၣ်တဖၣ်န့ၣ် နလဲၤဃ့လိအီၤကန့ၢ်, ဘၣ်ဆၣ်တၢ်ဃူတၢ်ဖိးန့ၣ် နလဲၤဃ့လိတန့ၢ်ဘၣ်, နဘၣ်ဟ့ၣ်လီၤ, နဘၣ်ဂုာ်ကျဲးစၢးဂ့ၤလီၤ. တမ့ၢ်တၢ်ကီတၢ်ခဲမး ဟဲက့ၤပာ်ဖှိၣ်ထီၣ်သး တထံၣ်လိာ်သးဒီး မၤသကိးအီသကိးယၤ မ့ၢ်ဧါနီၤ, KNU မ့ၢ်မၤကဲပျဲလီၤ မၤသကိး, ထံဆၢကီၢ်ဆၢယၤ သုမ့ၢ်တမၤမူနီၣ်ဘၣ် ပယီၤဆှၢထီၣ်အသုးသ့ၣ်တဖၣ်အါထီၣ်န့ၣ် မုၢ်တနံၤန့ၣ် သုကလီၤဘျဲး, သုတၢ်ပၢၢ်ဆၢကလီၤမၢ်ကွံာ်လၢသုမၤကိၢ်ယိၣ်ကါယါ ကိၢ်ယိၣ်ကါယါဒ်အံၤ, သုမၤဝံၤတၢ်ပၢၢ်ဆၢဒီးတမၤဝံၤက့ဘၣ်, လၢန့ၣ်ပယီၤန့ၣ် သုးမုၢ်ဒိၣ်ရၤလီၤသး, ဒ်သိးပတဲန့ၣ် ပှၤကညီဒၣ် သုးခဲလၢာ်ကယဲၢ်ပာ်ဖှိၣ် 500 မးတအိၣ်ဘၣ် တကလီမးတအိၣ်ဘၣ်န့ၣ် နကသူၣ်လီၤထံကီၢ်တဘ့ၣ်န့ၣ် ကီက့ၤ, တၢ်လၢထံကီၢ်တဘ့ၣ်ဒီးတဘ့ၣ်န့ၣ် အဝဲသ့ၣ်တဖၣ်န့ၣ် အစိကမီၤန့ၣ်မ့ၢ်ဒၣ်သုးဂံၢ်ဘါဒီး အဝဲန့ၣ် ဒုးယၤအပီးအလီသ့ၣ်တဖၣ် ကျိချံပှၤသၣ်သ့ၣ်တဖၣ်လၢအဒိၣ်ထီၣ်, နကျိချံပှၤသၣ်မ့ၢ်ဒိၣ်ဒီး ပှၤဆိကမိၣ်ဒိၣ်နၤ ပှၤပျံၤနၤလီၤ. နကျိချံပှၤသၣ်မ့ၢ်စံးဒီး နကလဲၤခးလၢပဲပျိ နကလဲၤခးလၢ 22 ဒ်ဒီး ပှၤလူၤနၤ, နလူၤပှၤညီချုးဝဲလဲၣ်. အဝဲမ့ၢ်ဝဲတၢ်ကတိၤတနံၤညါအံၤ, တၢ်ပဲာ်ထံနီၤဖးတနံၤညါအံၤ ဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါ, ဂုာ်ကျဲးစၢးအိၣ်ဃူအိၣ်ဖိးကညီဖိ, အဝဲမ့ၢ်တၢ်တခါလၢယအဲၣ်ဒိးတဲလၢကီၢ်သူလ့ၤ Freedom Talk ဖဲလီၤ. စံးဘျုးက့ၤ ပပှၤကလုာ်ကိးဒံကိးဒဲးလၢနဟဲနုာ်လီၤဒီးဒိကနၣ်ဘၣ်ဝဲဒၣ် ကီၢ်သူလ့ၤ Freedom Talk လီၤ. တၢ်ဘျုးတၢ်ဖှိၣ် bye bye ထံၣ်သးလၢခံနီၤ.